စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤညါအံၤမ့ၢ်လါနိၣ်ဝ့ဘၢၣ်ထီၣ် 28 သီ 2023 ဒီး ပကမၤလိသကိးလံာ်နဃ့မယၤအဆၢဒိၣ် 10 အဆၢဖိ 1 ပတုၤလၢ 39 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢပတၢ်အိၣ်မူအတၢ်လဲၤအပူၤ, ပတၢ်အိၣ်ဖှိၣ်အတၢ်လဲၤအပူၤ, ပှၤကလုာ်အတၢ်လဲၤအပူၤ, ပထံပကီၢ်ဒီးဟီၣ်ခိၣ်တဘ့ၣ်အတၢ်လဲၤအပူၤန့ၣ် ကစၢ်ယွၤဆှၢပှၤ, ဒီးလီၤဆီဒၣ်တၢ်ပှၤအံၣ်စရ့လးဖိတကလုာ်, ကစၢ်ယွၤဆှၢအဝဲသ့ၣ်တဖၣ်ဒီးအိၣ်ဒီးတၢ်ကွဲးနီၣ်ကွဲးဃါ, အိၣ်ဒီးအခိၣ်အနၢ်, အိၣ်ဒီးအပှၤဂီၢ်မုၢ်, အပှၤလုၢ်တၢ်အဒိၣ်သ့ၣ်တဖၣ်လၢဖံးသကိးမၤသကိးတၢ်. လၢတၢ်န့ၣ်အဃိ ကစၢ်ယွၤဧၢ, မုၢ်တနံၤ ပကမၤလိသကိးလီၤ. ကစၢ်ယွၤကအိၣ်ဒီးပှၤစၢ်ဆၢဆိၣ်ဂ့ၤက့ၤပှၤ, ပကနုာ်ပနၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကသးဖးသးဆး, အိၣ်မူမၤလၤမၤကပီၤကစၢ်, ဒ်တၢ်သ့တၢ်လၢ်အိၣ်ဒီးပှၤလၢတဂၤလၢပလီၢ်ပကျဲဒၣ်ပဝဲ, လၢတၢ်ဒိၣ်ထီၣ်ထီထီၣ်အါထီၣ်အဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်နဃ့မယၤအဆၢဒိၣ် 10 အဆၢဖိ 1 ပတုၤလၢ 39, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် ဟ့ၣ်ဂၤခံဘီလီၤ. တၢတမံၤအံၤန့ၣ်န့ၣ် ပှၤဂီၢ်မုၢ်တဖၣ်ဆဲးလီၤအမံၤလၢတၢ်အၢၣ်လီၤအီလီၤတခါအပူၤ, ပှၤဂီၢ်မုၢ်ဆဲန့ၣ် အဝဲသ့ၣ်တဖၣ်အၢၣ်လီၤအီလီၤ ဒီးဆဲးလီၤအမံၤ ဒ်သိးဒီးကတီဒီးကစၢ်ယွၤ, အဆၢဖိ 1 ပတုၤလၢ 27, ဒီးခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်တၢ်အၢၣ်လီၤအီလီၤ, တၢ်အၢၣ်လီၤအီလီၤ, အဆၢဖိ 28 ပတုၤလၢ 39 န့ၣ်လီၤ. Bible Knowledge Commentary ညါပှၤန့ၣ် တၢ်ဂ့ၢ်မိၢ်ပှၢ်န့ၣ်န့ၣ် မ့ၢ်ဝဲဒၣ် The Israelites promise to obey, ပှၤအံၣ်စရ့လးဖိသ့ၣ်တဖၣ်အၢၣ်လီၤသးလၢကဒိကနၣ်ကစၢ်ယွၤ, ဒီးနီၤဖးလီၤဝဲခံဘီလီၤ. တၢတဘီန့ၣ် signatories, the signatories အဝဲသ့ၣ်တဖၣ်န့ၣ် အတၢ်ဆဲးလီၤအမံၤလီၤ. ဒီးအဆၢဖိ 1 ပတုၤလၢ 27 န့ၣ်, ခံခါတခါန့ၣ် the stipulation, stipulation န့ၣ်န့ၣ် အတၢ်ရဲၣ်တၢ်ကျဲၤယဲန့ၣ်, ရဲၣ်လီၤကျဲၤလီၤ ဒီးအိၣ်ဒီးတၢ်ဆဲးလီၤအမံၤ အဆၢဖိ 38 ပတုၤလၢ 39 န့ၣ်လီၤ. လၢ John C. Maxwell Leadership in the Bible အလံာ်ညါပူၤန့ၣ် တဲဒၣ်လၢ the people who sealed the covenant, ပှၤလၢအအၢၣ်လီၤဆဲးလီၤအမံၤ လၢတၢ်အၢၣ်လီၤအီလီၤတဖၣ်အပူၤ အဆၢဖိ 1 ပတုၤလၢ 27, ဒီးခံခါန့ၣ် the covenant that was sealed, တၢ်အၢၣ်လီၤအီလီၤလၢဘၣ်တၢ်စဲပနီၣ်အီၤအံၤန့ၣ်လီၤ. အဆၢဖိ 28 ပတုၤလၢ 39 န့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် မိၤၡ့သိၣ်သီမၤလိာ်တိၢ်, အခီပညီ စီၤမိၤၡ့အတၢ်သိၣ်တၢ်သီအတၢ်မၤလိာ် အဝဲအံၤလၢကစၢ်ယွၤဟ့ၣ်လီၤအံၤန့ၣ်န့ၣ် ပအၢၣ်လီၤအီလီၤလၢပကတိၢ်န့ၢ်အီၤလီၤ. မိၤၡ့သိၣ်သီမၤလိာ်တိၢ်, ဟ့ၣ်ထီၣ်မၤဘူၣ်လၢသးအိၣ်, အဃိန့ၣ် ဟ့ၣ်ထီၣ်မၤဘူၣ်မၤတီၢ်တၢ်, အၢၣ်လီၤအီလီၤ လၢအဖိဝဲၢ်ကိ အတၤသၣ်အဝဲၢ်ကိ အဆိကတၢၢ်စ့န့ၣ် ကဟ့ၣ်ထီၣ်က့ၤကစၢ်ယွၤအံၤန့ၣ်လီၤ. အဝဲန့ၣ်မ့ၢ် အခီပညီန့ၣ်န့ၣ် မိၤၡ့သိၣ်သီမၤလိာ်တိၢ်, ဟ့ၣ်ထီၣ်မၤဘူၣ်လၢသးအိၣ်အံၤန့ၣ်လီၤ. အဝဲန့ၣ်မ့ၢ် တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 29 လီၤ. အဆၢဖိ 29 န့ၣ် စံးဝဲဒၣ်, စဲဘူးဒီးဒီပုၢ်ဝဲၢ်အပဒိၣ်တဖၣ်, ဒီးဆိၣ်လီၤအသး, ဒီးဆိၣ်တၢ်လၢအကလဲၤတၢ်လၢယွၤအတၢ်သိၣ်တၢ်သီအပူၤ, လၢတၢ်ဟ့ၣ်ဝဲလၢယွၤအခ့အပှၤစီၤမိၤၡ့အစုပူၤလၢအကတိၢ်န့ၢ် ဒီးယွၤပကစၢ်အတၢ်မၤလိာ်ခဲလၢာ်, ဒီးအတၢ်စံၣ်ညီၣ်, ဒီးအတၢ်သိၣ်တၢ်သီ. အဝဲန့ၣ်အၢၣ်လီၤအသးလၢ ကတိၢ်န့ၢ် ဒီးကစၢ်ယွၤအတၢ်သိၣ်တၢ်သီအတၢ်မၤလိာ်လၢအတၢ်အိၣ်မူ အတၢ်လဲၤအပူၤအံၤန့ၣ်လီၤ. အဝဲ တၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ်န့ၣ် စဲဘူးလိာ်သး နဲၣ်ရွဲၣ်ကျဲၤ အဃိသတးန့ၣ် စဲဘူးဒီးဒီပုၢ်ဝဲၢ် အဝဲပသး ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီ ပှၤတကလုာ်ဃီ ပှၤတဒူၣ်ဃီ အဝဲန့ၣ်န့ၣ် မ့ၢ်ဝဲဒၣ်စဲဘူးလိာ်သး နဲၣ်ရွဲၣ်ကျဲၤ ပကဘၣ်နဲၣ် ပကဘၣ်ရွဲၣ်ကျဲၤ ခဲလၢာ်ပိာ်ထွဲ မၤလၢပှဲၤ ပှၤခဲလၢာ်န့ၣ် ကပိာ်ထွဲဝဲဒၣ် ဒီးဒ်တၢ်နဲၣ်တၢ်ရဲၣ်တၢ်ကျဲၤ တၢ်မၤလိာ် တၢ်သိၣ်တၢ်သီ တၢ်အၢၣ်လီၤအီလီၤအိၣ်ဝဲအသိးန့ၣ်ဒီး ပကတိၤန့ၣ် ပကပိာ်ထွဲဒီးကမ့ၢ်တၢ်လၢအမၤလၢပှဲၤက့ၤ ပတၢ်အိၣ်မူအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤ တိၢ်န့ၢ်မၤလိာ် မံၤစဲနီၣ်, အဝဲသ့ၣ်ဒ်ကတိၢ်န့ၢ်တၢ်မၤလိာ်အမံၤစဲန့ၣ် ဘၣ်တၢ်စဲပနီၣ်တဂၤ, ဘၣ်တၢ်စံလၢ အီလၢအံၤန့ၣ်လီၤ. တစဲးခးန့ၣ်လီၤ. အိၣ်မူသကိးလၢယွၤအဂီၢ်, အဝဲပကအိၣ်မူသကိးလၢကစၢ်ယွၤအဂီၢ်အိၣ်ဒီး အမံၤအသၣ်အတၢ်ကွဲးနီၣ် ဒီးအတၢ်စဲပနီၣ်အံၤန့ၣ်လီၤ. အဝဲအဆၢဖိ 1 ပတုၤလၢ 27 လီၤ. အိၣ်ထဲအမံၤအသၣ်လီၤ. အဃိသတးန့ၣ်န့ၣ်ဒီး ပကဖးဒ်အလီၢ်အိၣ်ဝဲအသိးန့ၣ်လီၤ. အဆၢဖိ 1 န့ၣ် ဒီးပှၤလၢအစဲပနီၣ်တၢ်မ့ၢ်ဝဲ တၢ်အခိၣ်စီၤစကါယၤ အဖိခွါစီၤနဃ့မယၤ စီၤစံးကံယၤ စီၤအဝဲစဲန့ၣ်လီၤ. အဆၢဖိ 9 န့ၣ်န့ၣ် ပှၤလ့ၤဝံဖိအခိၣ် အဝဲစဲန့ၣ် စဲပနီၣ်န့ၣ် တၢ်အခိၣ် ပှၤလၢအကဲထီၣ်ဒူၣ်ခိၣ်ဆံးခိၣ်စဲန့ၣ်လီၤ. ပှၤလ့ၤဝံဖိန့ၣ်န့ၣ် ဒီးစီၤနနယၤအဖိခွါ စီၤယ့ၣ်ၡူး စီၤဘံနုး အဝဲစဲန့ၣ်လီၤ. ဒီးလၢအဆၢဖိ 14 န့ၣ် ပှၤဂီၢ်မုၢ်အခိၣ်န့ၣ် စီၤပၤရိၣ် အဝဲန့ၣ် ပှၤဂီၢ်မုၢ်အခိၣ်ယဲန့ၣ် စဲဃာ်ပနီၣ်တဂၤအမံၤ ပလၢ 27 န့ၣ် စံးဝဲဒၣ် စီၤမၤလုၢ် စီၤဃၤရံၣ် ဒီးစီၤဘၤနါလီၤ. အဃိသတးန့ၣ် အမံၤစဲန့ၣ် ဘၣ်တၢ်စဲပနီၣ်တံၢ်ဃာ် လၢကပိာ်ထွဲကတိၢ်န့ၢ်ယွၤအတၢ်သိၣ်တၢ်သီတၢ်မၤလိာ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ယွၤဟ့ၣ်တၢ်မၤ အိၣ်ဝဲသိး လၢကစၢ်ယွၤအတၢ်လုၢ်ဟံၣ်အပူၤ ဒ်တၢ်မၤအိၣ်ဝဲအသိး မၤလိာ်နဲၣ်ပှၤဟ့ၣ်သကိး. အဝဲန့ၣ်န့ၣ် ပကဘၣ်တၢ်မၤလိာ်ပှၤ တၢ်နဲၣ်ပှၤ လၢပကဟ့ၣ်ထီၣ် အခီပညီန့ၣ် တၢ်ဖိတၢ်လံၤ တၢ်သူတၢ်သၣ် တၢ်လၢအလီၢ်အိၣ်သ့ၣ်တဖၣ် လၢယွၤအဟံၣ် အတၢ်လုၢ်တၢ်ပာ် အတၢ်ဘူၣ်ထီၣ်ဘါထီၣ်အဂီၢ်အံၤန့ၣ်လီၤ. ယွၤဟံၣ်တၢ်မၤအိၣ်ဝဲအသိး မၤလိာ်နဲၣ်ပှၤဟ့ၣ်သကိးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 28 အဆၢဖိ 38 အံၤန့ၣ်လီၤ. ဒီးပှၤဂီၢ်မုၢ်လၢအအိၣ်လီၤတဲာ် ပှၤလုၢ်တၢ်အခိၣ် ပှၤလ့ၤဝံ ပှၤပဲာ်ပဲာ် ပှၤသးဝံၣ်တၢ် ပှၤနသံနးဖိ ဒီးကယဲၢ်ပှၤလၢအလီၤမုၢ်လီၤဖးအသးဒီး ကီၢ်တဖၣ်အပှၤဂီၢ်မုၢ် လၢယွၤအတၢ်သိၣ်တၢ်သီအဂီၢ်အမါ အဖိမုၣ် ကယဲၢ်ပှၤအိၣ်ဒီးတၢ်သ့ၣ်ညါဒီးသူၣ်ဆးသးဆးခဲလၢာ်န့ၣ် ပယီၤန့ၣ်န့ၣ် ပှၤလၢအမၤတၢ်လၢတၢ်လုၢ်ဟံၣ်ညါပူၤ ပှၤသးဝံၣ်တၢ် ပှၤနသံနးဖိ ဒီးပှၤလၢအမၤလီၤဖးအသးဒီး အခီပညီန့ၣ်န့ၣ် တၢ်န့ၢ်ဖိန့ၢ်မါလၢပှၤကလုာ်ဂၤလၢအအိၣ်ဒီးအသူၣ်ဆးသးဆးခဲလၢာ်န့ၣ် စဲဘူးဒီးဒီပုၢ်ဝဲၢ်ပဒိၣ်တဖၣ်ဒီးဆိၣ်လီၤအသး ဒီးဆိၣ်တၢ်လၢအကလဲၤတၢ်လၢယွၤအတၢ်သိၣ်တၢ်သီအပူၤ လၢတၢ်ဟ့ၣ်ဝဲလၢယွၤအခ့အပှၤစီၤမိၤၡ့အစုပူၤ လၢအကတိၤန့ၢ် ဒီးမၤယွၤအတၢ်မၤခဲလၢာ်ဒီးအတၢ်စံၣ်ညီၣ် ဒီးအတၢ်သိၣ်တၢ်သီ ဒီးလၢပတဟ့ၣ်ဘၣ်ဖိမုၣ်လၢပှၤကီၢ်ဖိ ဒီးပတဟ့ၣ်ဘၣ်အဖိမုၣ်လၢဖိခွါအဂီၢ်ဘၣ်, ဒီးပှၤကီၢ်ဖိမ့ၢ်ဟဲစိာ်တၢ်တမံၤမံၤ ဒီးတၢ်အီၣ်တမံၤမံၤ ဒ်သိးကဆါဝဲလၢမုၢ်အိၣ်ဘှံးအနံၤဒီး အဝဲပာ်စီဆှံမုၢ်အိၣ်ဘှံးနံၤန့ၣ်လီၤ. လၢပတပှ့ၤဘၣ်အီၤလၢမုၢ်အိၣ်ဘှံးနံၤဂ့ၤ လၢမုၢ်အိၣ်ဘှံးအနံၤဂ့ၤဘၣ်လီၤ. လၢမုၢ်စီဆှံအနံၤဂ့ၤဘၣ်လီၤ. ဒီးလၢပကပာ်လီၤတဲာ် နွံနံၤတဘျီ တၢ်ပျၢ်တၢ်ဒဲးဘးခဲလၢာ် အဝဲန့ၣ်န့ၣ် sabbatical year န့ၣ် နွံနံၤတဘျီ, ဒီးဆၢဖိ 32 ပကမၤဂၢၢ်မၤကျၢၤတၢ်မၤလိာ်လၢအဟ့ၣ်ပှၤစ့ တၡက့လးသၢပူတပူလၢတနံၤအဂီၢ် အဝဲန့ၣ် ပကဟ့ၣ်ဝဲဒၣ် တၢ်မၤဘူၣ်န့ၣ် တနံၤအဂီၢ် တနံၤအဂီၢ်လၢပကမၤ ပကစၢ်အဟံၣ်အတၢ်အဂီၢ်, လၢကိၣ်အဂ့ၤအဂီၢ်, လၢတၢ်မၤဘူၣ်ကိၣ်တထံၣ်ဃီအဂီၢ်, လၢတၢ်လုၢ်မ့ၣ်အူတထံၣ်ဃီ, အဝဲန့ၣ် ယွၤအတၢ်လုၢ်ဟံၣ်ညါပူၤန့ၣ် ကိၣ်ကဘၣ်အိၣ်, ဒီးမ့ၣ်အူဒီးကဘၣ်အိၣ်န့ၣ်လီၤ. တၢ်မၤဘူၣ်ကိၣ်တထံၣ်ဃီ, တၢ်လုၢ်မ့ၣ်အူတထံၣ်ဃီ, လၢမုၢ်အိၣ်ဘှံးနံၤအဂီၢ်, လၢလါထီၣ်သီအဂီၢ်, လၢတၢ်သ့ၣ်ပာ်အဘူးတဖၣ်အဂီၢ်, ဒီးလၢတၢ်စီဆှံတဖၣ်အဂီၢ်, ဒီးလၢတၢ်လုၢ်တၢ်ဒဲးဘးအဂီၢ်, ဒ်သိးပကမၤတၢ်ပူၤဖျဲးလၢအံၣ်စရ့လးအဂီၢ်, ဒီးပကစၢ်အဟံၣ်အတၢ်မၤအဂီၢ်ခဲလၢာ်လီၤ. အဃိသတးန့ၣ် ပှၤအံၣ်စရ့လးဖိအဂီၢ်ဒီး တၢ်လုၢ်ဟံၣ်အတၢ်မၤယဲန့ၣ် အဝဲအံၤန့ၣ် နပာ်လီၤဖးအီၤတသ့ဘၣ်. ပှၤတကလုာ်အတၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဝဲဒၣ်လၢအတၢ်ရ့လိာ်သးဒီးကစၢ်ယွၤ ဒီးအတၢ်ဟ့ၣ်ထီၣ်တၢ်ဆူကစၢ်ယွၤ အတၢ်ဒိကနၣ်ကစၢ်ယွၤအံၤန့ၣ်လီၤ. အဆၢဖိ 34 န့ၣ် ပဖးတၢ်လၢပှၤလုၢ်တၢ်အဒိၣ် လၢပှၤလ့ၤဝံဖိဒီးပှၤဂီၢ်မုၢ်အကျါ လၢတၢ်မၤဘူၣ်သ့ၣ်မုၢ်အဂီၢ်, အဝဲပတုၤလၢသ့ၣ်မုၢ်အခဲစိာ်ဆူယွၤဒီးပၢ်ဟံၣ်ဖိအသိး လၢတၢ်သ့ၣ်ဆၢဖးကတီၢ်တနံၤဘၣ်တနံၤ ဒ်သိးအကဆူၣ်ထီၣ်ဝဲလၢယွၤအတၢ်လုၢ်လီၢ်အဖီခိၣ်, ဒ်တၢ်ကွဲးအသးလၢတၢ်သိၣ်တၢ်သီအပူၤ, ဒ်သိးပကဟဲစိာ်ပဟီၣ်ခိၣ်အတၤသၣ်ဆိ, အဝဲယဲန့ၣ် သ့ၣ်မုၢ်ဝၣ်ဘိယဲလၢတၢ်ကဆူးကဲအီၤ, ဒီးလၢတၤသၣ်ယဲန့ၣ်လီၤ. ပဟီၣ်ခိၣ်အတၤသၣ်ဆိ ဒီးကယဲၢ်သ့ၣ်တၤသၣ်ခဲလၢာ်အတၤသၣ်ဆိ တနံၤဘၣ်တနံၤဆူယွၤအဟံၣ်အပူၤ, ဒီးဖိခွါအဝဲၢ်ကိဒီးပဆၣ်ဖိကီၢ်ဖိအဒၢဝဲၢ်ကိ ဒ်ကွဲးကွဲးသးလၢတၢ်သိၣ်တၢ်သီအပူၤအသိး, ဒီးပဂီၢ်ဖံးအဖိဝဲၢ်ကိ ပသိမဲာ်တလဲးအဖိဝဲၢ်ကိ ဒ်သိးပကဟဲစိာ်ဆူယွၤအဟံၣ်အပူၤ, ဆူပှၤလုၢ်တၢ်အဒိၣ်အအိၣ် လၢအမၤတၢ်လၢပကစၢ်အဟံၣ်အပူၤ, ဒ်သိးပကဟဲစိာ်ပကိၣ်သံကစဲးအဆိ, ပတၢ်မၤဘူၣ် ဒီးသ့ၣ်အကလုာ်ကလုာ်အတၤသၣ် စပံးထံအသီဒီး သိဆူပှၤလုၢ်တၢ်အဒိၣ် ဆူယွၤအဟံၣ်အဒၢးတဖၣ်အပူၤ, လၢပဟီၣ်ခိၣ်တၢ်ဆံဆဲၣ်ပူတပူၤ ဆူပှၤလ့ၤဝံဖိအအိၣ်, အဂ့ၢ်ဒ်အံၤ, ပှၤလ့ၤဝံဖိဟံးန့ၢ်တၢ်ဆံဆဲၣ်ပူတပူၤလၢ ကယဲၢ်ဝ့ၢ်ခဲလၢာ်အပူၤ, ဖဲပမၤဟီၣ်ခိၣ်န့ၣ်လီၤ. အဃိသတးန့ၣ် ပှၤလ့ၤဝံဖိယဲန့ၣ် အတၢ်န့ၢ်သါတအိၣ်, အဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢပှၤကီၢ်ဖိသ့ၣ်တဖၣ် ဒီးပှၤဝ့ၢ်ဖိသ့ၣ်တဖၣ်အိၣ်ဆိးအလီၢ်ဒီး အဝဲသ့ၣ်ပှၤဝ့ၢ်ဖိယဲလၢအိၣ်ဆိးအလီၢ်ယဲန့ၣ် ဘၣ်ဟ့ၣ်တၢ်ဆံဆဲၣ်ပူတပူၤန့ၣ်လီၤ. ဆူပှၤလ့ၤဝံဖိအအိၣ်လီၤ. ဒီးတုၤပှၤလ့ၤဝံဖိဟံးန့ၢ်တၢ်ဆံဆဲၣ်ပူတပူၤဒီး စီၤအၤဟရိၣ်အဖိခွါတၢ်လုၢ်တၢ် ပှၤလုၢ်တၢ်အဒိၣ် ဘၣ်အိၣ်ဒီးပှၤလ့ၤဝံဖိဒီး ပှၤလ့ၤဝံဖိဘၣ်ဟဲစိာ်တၢ်ဆံဆဲၣ်ပူတပူၤ, တၢ်ဆံဆဲၣ်ပူတပူၤ ဆူကစၢ်အဟံၣ် ဆူဒၢးတဖၣ်အပူၤ ဆူပတၢ်အိၣ်ဖှိၣ်အဟံၣ်ပူၤန့ၣ်လီၤ. အဃိသတးန့ၣ် ဘၣ်ရ့ၣ်လီၤကျဲၤလီၤဝဲဒၣ် တၢ်လၢနဟ့ၣ်ဆူနလီၢ်ကဝီၤ အခီပညီန့ၣ် ပှၤလ့ၤဝံဖိသ့ၣ်တဖၣ် တၢ်ဆံဆဲၣ်ပူတပူၤ, ပှၤလ့ၤဝံဖိသ့ၣ်တဖၣ်န့ၣ် တၢ်ဆံဆဲၣ်ပူတပူၤဘၣ်ဟဲစိာ်ဝဲဒၣ်ဆူယွၤအတၢ်လုၢ်ဟံၣ်အပူၤအံၤန့ၣ်လီၤ. အဝဲန့ၣ်န့ၣ် ပဘၣ်ရ့ၣ်လီၤကျဲၤလီၤ ဖံးသကိးမၤသကိးတၢ် ဒ်သိးတၢ်ခဲလၢာ်ကဘၣ်လီၢ်ဘၣ်စး ပတုၤလၢ ပဆၣ်ဖိကီၢ်ဖိ ပတၢ်မုာ်တၢ်ဘိ ပသ့ၣ်သူဝၣ်သၣ်ယဲန့ၣ် တၢ်ခဲလၢာ်အံၤန့ၣ်န့ၣ် ကမ့ၢ်ဒၣ်လၢ ကစၢ်ယွၤအလၤကပီၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ် တလဲၤသဒၣ်ယွၤဟံၣ်ဘၣ် ခဲလၢာ်အဂီၢ် လၢပှဲၤဝဲဒၣ်. အခီပညီ နမ့ၢ်တလဲၤသဒၣ် ကစၢ်ယွၤအဟံၣ်အဃိသတးန့ၣ် တၢ်ခဲလၢာ်န့ၣ် ကလၢပှဲၤဝဲဒၣ်လၢ အခီပညီန့ၣ် ထံကီၢ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပအိၣ်ဒီးပဒီပုၢ်ဝဲၢ်တဂၤ အဝဲဒၣ်တဲဒၣ်လၢ ဟဲစိာ်တၢ်မၤဘူၣ်ဆံဆဲၣ်ပူတပူၤဆူယွၤအဟံၣ် ဒ်သိးတၢ်အီၣ်ကအိၣ်ဝဲ ဒီးအဝဲန့ၣ်ဒီးကစၢ်ယွၤကဆိၣ်ဂ့ၤက့ၤ ဒူဖိသဝီဖိတၢ်အိၣ်ဖှိၣ်ဖိ အဝဲတဲဝဲဒ်န့ၣ်ဒီး မၤဝဲဒ်န့ၣ်လီၤ. ဒီးခဲအံၤဒီး ပဒီပုၢ်ဝဲၢ်န့ၣ် အဝဲသူၣ်ထီၣ်ဘှီထီၣ်တၢ် လၢဒူသဝီတၢ်အိၣ်ဖှိၣ်အဂီၢ် အါမးလီၤ. ဒီးအဝဲအံၤဒီး မ့ၢ်တၢ်မၤလၤကပီၤက့ၤကစၢ်ယွၤ လၢတၢ်ဘျုးတၢ်ဖှိၣ်လၢအဘၣ်ပှၤအဃိအံၤန့ၣ်လီၤ. တလဲၤသဒၣ်ယွၤဟံၣ်ဘၣ် ခဲလၢာ်အဂီၢ်လၢပှဲၤဝဲဒၣ် အဆၢဖိ 39 န့ၣ်လီၤ. ထဲတဆၢလီၤ. အဂ့ၢ်ဒ်အံၤ, အံၣ်စရ့လးဖိ, ပှၤအံၣ်စရ့လးဖိ, ပှၤလ့ၤဝံဖိ ဘၣ်ဟဲစိာ်ဘုအဃု စပံးထံအသီဒီးသိတၢ်မၤဘူၣ်အဒၢး ဆူဒၢးတဖၣ်အပူၤ, ဖဲတၢ်အလီၢ်စီဆှံဃၢၤဃိာ်အိၣ်ဝဲ, ဒီးဖဲပှၤလုၢ်တၢ်အဒိၣ်လၢအမၤတၢ်ခ့ပှၤတၢ် ဒီးပှၤပဲတြီဖိ ပှၤသးဝံၣ်တၢ်ဖိအိၣ်ဝဲလီၤ. ဒီးပတလဲၤသဒၣ်ဘၣ်ပကစၢ်အဟံၣ်ဘၣ်. အဃိသတးန့ၣ်ဒီး နမ့ၢ်လဲၤတလဲၤသဒၣ်ကစၢ်ယွၤအဟံၣ်န့ၣ် ကစၢ်ယွၤန့ၣ်တလဲၤသဒၣ်နဟံၣ်ဘၣ်. နမ့ၢ်ဟဲဆူကစၢ်ယွၤအဟံၣ်န့ၣ် ကစၢ်ယွၤန့ၣ် ကဟဲဆူ နဟ့ၣ်လီၤ. နမ့ၢ်ဟဲစိာ် အခီပညီတၢ်မၤဘူၣ်န့ၣ်ဒီး ကစၢ်ယွၤန့ၣ် ကဆိၣ်ဂ့ၤက့ၤတၢ်လၢနၤ လၢနဟံၣ်ဖိဃီဖိအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပှၤအံၣ်စရ့လးဖိသ့ၣ်တဖၣ်အၢၣ်လီၤအသးဒီး စဲပနီၣ်အမံၤ ဆဲးလီၤအမံၤလၢကတိၤန့ၣ်, ဒီးကဟ့ၣ်မၤဘူၣ်မၤတီၢ်တၢ်ဆူယွၤအတၢ်လုၢ်ဟံၣ်အပူၤဒီး တၢ်လိၣ်တအိၣ်ဘၣ် လၢထံဖိကီၢ်ဖိသ့ၣ်တဖၣ်အဂီၢ်အံၤဘၣ်န့ၣ်လီၤ. လၢတၢ်န့ၣ်အဃိ ဆိၣ်ဂ့ၤက့ၤပှၤဒ်သိးဒီးပကမၤလၤကပီၤကစၢ်ယွၤအဒိၣ်အါ လၢပစုလီၢ်ခီၣ်ခိၣ်ဒီးပတၤသၣ်ဆိသ့ၣ်တဖၣ် ဒီးကစၢ်ယွၤကအိၣ်ဒီးပှၤကွၢ်လီၤပှၤ ဆိၣ်ဂ့ၤက့ၤပှၤ ဟ့ၣ်က့ၤပှၤတၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ တၢ်သူၣ်မံသးမံလၢထံတဘ့ၣ်ကီၢ်တဘ့ၣ်အပူၤဒီးတၢ်အၢတၢ်သီသ့ၣ်တဖၣ်ကလၢာ်ကွံာ်ဝဲ, ဒီးတၢ်အဲၣ်ယွၤပျံၤယွၤ တၢ်တီတၢ်လိၤသ့ၣ်တဖၣ် ကပၢက့ၤတၢ်လၢကီၢ်တဘ့ၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆူ ခဲက့ၤန